ဟါလၢအဂ့ၤနီၤ ဒီပုၢ်ဝဲၢ်ကညီဖိကိးဂၤဒဲး စးထီၣ်လၢမိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤသ့ၣ်တဖၣ်နီၤ, တၢ်ကစီၣ်တခါအံၤန့ၣ် ပှၤဃ့ထီၣ်ယၤ တဂၤခံဂၤညါ, ဘၣ်ဃးလၢယိၤအပၢၤကီၢ် အတၢ်ဂ့ၢ်တၢ်ကျိၤယဲၢ်သးခိၣ် ပကတဲမးလၢပၢၤကီၢ်ခိၣ် အတၢ်သဘံၣ်ဘုၣ် အတၢ်ဖ့ၣ်ဆၢမဲာ်လိာ်သးတခါအံၤနီၢ်ကီၢ်န့ၣ် ယတအဲၣ်ဒိးတဲဘၣ်ဒီပုၢ်ဝဲၢ်နီၤ, သနာ်က့ခီဖျိလၢ ဒီပုၢ်ဝဲၢ်လၢအကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖးသ့ၣ်တဖၣ်ဃ့ထီၣ်ဝဲဒီး ယသမၢအီၤတသ့က့ဘၣ် ယကတဲမးဖဲ ဒိဘၣ်ဒိၣ်ဒိၣ်ဆံးဆံးလီၤ. တၢ်လၢပၢၤကီၢ် အဂ့ၢ်အကျိၤအံၤန့ၣ် တၢ်မ့ၢ်တၢ်တီဒီးတၢ်တီတၢ်လိၤန့ၣ် အအိၣ်စှၤဒိၣ်မး ပတဲလိၤလိၤနီၤနီၤ ယတဘၣ်သးတဲဘၣ်, ယတဘၣ်သးတဲဘၣ်တၢ်ဂ့ၢ်တခါအံၤ ခီဖျိလၢယဘၣ်တဲအဃိသတးန့ၣ် ဒီပုၢ်ဝဲၢ်သ့ၣ်တဖၣ် အဝဲဃ့ထီၣ်ဝဲ ပှၤတနီၤနီၤဒီးအဲၣ်ဒိးနၢ်ဟူဝဲက့ၤနီၤ ဒီပုၢ်ဝဲၢ်လၢအိၣ်လၢထံချၢကီၢ်ချၢသ့ၣ်တဖၣ် ဒီးယကတဲမးဖဲ ယတဲအီၤသ့ ယနၢ်ပၢၢ်တၢ်ဂ့ၢ်ဂၤအဘံဘူစံၣ်စိၤ အကထၢအါဒိၣ်မး အကထၢ ဒီးတထၢသးအရးဒိၣ်မးနီၤ, ပကွၢ်တၢ်ကီတၢ်ကစီၣ် ပသ့ၣ်ညါတၢ်ကီတၢ်ကစီၣ်န့ၣ် ဒီးတၢ်လၢ ပၢၤကီၢ်ယဲၢ်သးအဂ့ၢ်အကျိၤမ့ၢ် ခီဖျိလၢပအဲၣ်ဒိးတဲဘၣ်န့ၣ် ခီဖျိဒ်လဲၣ်နီၤ, အဝဲသ့ၣ်တဖၣ်အိၣ်ဒီး အအဲၣ်ဒိးဟ့ၣ်ပတၢ်ကမၣ်ဒီး ဟ့ၣ်ဝဲဒၣ်သ့မး ပတဲမးဒ်န့ၣ်နီၤ, အမ့ၢ်တစဲးဝဲဘၣ် ပတၢ်စံးတၢ်ကတိၤအဖီခိၣ်သ့ၣ်တဖၣ်န့ၣ် အဝဲဟံးန့ၢ်တၢ်ကမၣ်သ့ကိးမံၤလီၤ. အဆိန့ၣ် အဲၣ်ဒိးစးထီၣ်မးလၢတၢ်ဂ့ၢ်ဒ်အံၤ ဒီပုၢ်ဝဲၢ်နီၤ, ပၢၤကီၢ်ကိးဂၤဒဲးလၢ ပကတဲမးလၢယိၤအပၢၤကီၢ်သ့ၣ်တဖၣ်နီၤ ပှၤလၢအဖျိထီၣ် ပၢၤကီၢ်တၢ်မၤလိအခိၣ်မ့ၢ်ဂ့ၤ အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤန့ၣ် အဝဲသ့ၣ်ဘၣ်တၢ်သိၣ်လိအီၤလၢ psychology နီၤ, သးဂ့ၢ်ပီညါလၢကသမံသမိးဝဲပှၤတဂၤဂ့ၤတဂၤဂ့ၤ ပှၤထံဖိကီၢ်ဖိန့ၣ် လၢအအိၣ်ဒီးတၢ်ကမၣ်မ့ၢ်ဂ့ၤ တအိၣ်မ့ၢ်ဂ့ၤ အဝဲသ့ၣ်တဖၣ်ဒိးန့ၢ်ဝဲတၢ်သိၣ်လိတၢ်ဖံးလိမၤလိလၢ နကဘၣ်ဟ့ၣ်ပှၤတၢ်ကမၣ်ဒ်လဲၣ်. အကျိၤအိၣ်အါဒိၣ်မး ပှၤတၢ်ကမၣ်တအိၣ်ဘၣ်န့ၣ် နဟ့ၣ်အီၤသ့လီၤ. အဝဲဒၣ်န့ၣ် မ့ၢ်ပှၤတဖုလၢပကိးမးလၢပှၤလၢအဖျဲးကတၢၢ် လၢထံပူၤကီၢ်ပူၤ တဒ်သိးသုးဘၣ်. မ့မ့ၢ်သုးန့ၣ် တၢ်တၢဒီးတဲတၢ တၢ်ခံဒီးတဲခံလီၤ. မ့မ့ၢ်ပၢၤကီၢ်တခါအံၤန့ၣ် အဝဲ လီၤဆီဒၣ်တၢ်ယိၤအပၢၤကီၢ်န့ၣ် တမ့ၢ်လၢပတဲဆါဘၣ်မးနီၤ, အဝဲဒိးတၢ်သိၣ်လိသီလိနာ်က့ဒီး တမ့ၢ်လၢအအၢခဲလၢာ်ဘၣ်, ပၢၤကီၢ်လၢအဂ့ၤန့ၣ် အိၣ်ဒီဒူၣ်ဒီထၢညါဒီပုၢ်ဝဲၢ်နီၤ, ဒီးပၢၤကီၢ်လၢတဂ့ၤဘၣ်န့ၣ် အိၣ်စ့ၢ်ကီးအါဒိၣ်မးန့ၣ်လီၤ. ကဲဒီပုၢ်ဝဲၢ်တဂၤန့ၣ် အဲၣ်ဒိးနၢ်ဟူဝဲဘံၣ်ကၠိအတၢ်ကစီၣ်ဒီးအတၢ်မူးတၢ်ရၢ်န့ၣ် မ့ၢ်အလဲၤတုၤအပတီၢ်ဖဲလဲၣ်န့ၣ် အဝဲဃ့ထီၣ်ဝဲဒၣ်နီၤ. အဃိသတးန့ၣ် ယ admin နာ်က့သ့ၣ်ဂ့ၤ မၢယတဲလီၤပျးယဲနီၤ, ယဘျိခုတဲဝဲဒၣ် ဒီပုၢ်ဝဲၢ်သ့ၣ်တဖၣ်အဲၣ်ဒိးနၢ်ဟူဝဲက့ၤဒီး OK ယါနီၤ, နာ်က့ဒ်သိးယတဲန့ၣ် ယတတဲလၢတဲကၠီညီဘၣ်. တၢ်ခီၣ်ထံးခီၣ်ဘိန့ၣ် ပမ့ၢ်ကွၢ်က့ၤတၢ်ကစီၣ်လၢအပူၤကွံာ် လၢယတဲပူၤကွံာ်တ clip န့ၣ် အဝဲဒၣ် ဘၣ်တၢ်ပာ်ပတုာ်အီၤ ပၢၤကီၢ်ခိၣ်ဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤတဂၤလၢပသ့ၣ်ညါလၢဘံၣ်တီနီၤ, ဒီးဘံၣ်ကၠိ ဒီးလၢအဖီလာ်န့ၣ်အိၣ်ခံဂၤယါနီၤ, ဘၣ်တၢ်ပာ်ပတုာ်အီၤလၢလီၢ်လၤမူဒါဒီးအဝဲသ့ၣ်တဖၣ်န့ၣ် အဝဲသ့ၣ်သၢဂၤန့ၣ် ကဘၣ်လဲၤမၤတၢ်လၢ ဘျီၣ်ဒိၣ်အကရူၢ်န့ၣ် လဲၤအိၣ်ဆၢထၢၣ်ယါန့ၣ်လီၤ. ဒ်သိးလၢပှၤအတၢ်အ့ၣ်လိာ်ဆိးက့လၢအကဲထီၣ်န့ၣ် ပှၤကဘှါဆှဲက့ၤအီၤ တုၤတုၤခါခါအံၤန့ၣ် တၢ်ဘှါဆှဲက့ၤအီၤတန့ၢ်ဘၣ်ဒီး ယဲသးခိၣ်ဖးဒိၣ်သၢဂၤန့ၣ်နီၤ ဟးက့ၤအိၣ်က့ၤဝဲဒၣ်လၢအလီၢ်အလၤ ဟးက့ၤမၤက့ၤဝဲဒၣ်အမူအဒါလံနီၤ, ပကတဲမးဒ်န့ၣ်နီၤ. ဒီး တၢ်ဂ့ၢ်တၢ်ကျိၤလၢအကဲထီၣ်သးခါအံၤန့ၣ် ကိၢ်ကိၢ်လၢၤလၢၤနီၢ်ကီၢ်န့ၣ် ယဒ်သိးယတဲန့ၣ် ယတဲတမုာ်ဘၣ်နာ်က့ဒီး ဘၣ်တဲမးနီၤ. တၢ်ဂ့ၢ်အခီၣ်ထံးခီၣ်ဘိန့ၣ် ခီၣ်ထံးန့ၣ် ဘံၣ်ကၠိန့ၣ် အဝဲကဲဝဲဒၣ်ပၢၤကီၢ်ခိၣ်လၢအဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤခံဂၤတဂၤ ဒီးဘၣ်တၢ်ဟ့ၣ်မူဟ့ၣ်ဒါအီၤလၢ အဝဲဒၣ်ကလဲၤမၤလီၤပှီၢ်ကွံာ်ဝဲဒၣ် ကလဲၤမၤဟးဂီၤကွံာ်ဝဲဒၣ်ပှၤလၢအမၤတၢ်တၤကျိၣ်တၤစ့လၢ online သ့ၣ်တဖၣ် ဘၣ်ဆၣ်သနာ်က့နီၤ အဝဲဘၣ်တၢ်တၢၢ်အီၤလၢအမ့ၢ်ပှၤလၢအတူၢ်လိာ်ဒီးဃ့ဝဲဒၣ်ပှၤအကျိၣ်အစ့နီၤ, ဃ့ကျိၣ်စ့န့ၣ် ဒီးခီတီလဲဝဲဒၣ်ဒီး တဘၣ်တၢ်ဖီၣ်ပှၤတဂၤန့ၣ်ဘၣ်. စ့ခဲလၢာ်ခဲဆ့န့ၣ် 14 ကကွဲၢ် ကတဲမၤလိၤလိၤလီၤ ဒီပုၢ်ဝဲၢ်မၢတဲဒီးယတဲလီၤနီၤ. အဝဲန့ၣ် บิ๊กต่อ ခီန့ၣ် အဝဲဟံးထီၣ်တၢ်ဂ့ၢ်တၢ်ကျိၤဒီးတၢၣ်ဝဲ, ဒီး บิ๊กโจ๊ก အပျဲၢ်န့ၣ် လွံၢ်ဂၤန့ၣ် ဘၣ်တၢ်ဖီၣ်အီၤလံနီၤ, ဒီးဘၣ်တၢ်သမံသမိးအီၤလံလၢတၢ်ဂ့ၢ်တၢ်ကျိၤတခါအံၤ, အခီဖျိဒ်လဲၣ်နီၤ အဝဲဒၣ်န့ၣ်မ့ၢ်ဝဲဒၣ်ပၢၤကီၢ်ခိၣ်လၢအဒိၣ်တဂၤတစဲးဒီးအပျဲၢ်သ့ၣ်တဖၣ်လၢ ဘၣ်တၢ်ဖီၣ်အီၤမ့ၢ်ဒၣ်တၢ်အၢၣ်လီၤတူၢ်လီၤတၢ်ကမၣ်ဒီးကမၤပူၤဖျဲးန့ၢ်အသရၣ်ဖးဒိၣ်အဂီၢ်ဧါ ပတဲတဘၣ်ဘၣ်တၢ်တခါန့ၣ်နီၤ. OK တၢ်ဂ့ၢ်န့ၣ်အိၣ်ဝဲဒၣ်ခံကပၤ ဒီပုၢ်ဝဲၢ်နီၤ. ဒီးခဲခဲအံၤန့ၣ် ခံကပၤတပၤယတတဲဒံးဘၣ်နီၤ. ခဲခဲအံၤန့ၣ် ဘၣ်ဃးလၢ တၢ်အီၣ်ကဘျံးအီၣ်ကဘျၣ် အဘျီၣ်ဒိၣ်န့ၣ် ဟံးထီၣ်ဝဲတၢ်ကမၣ်လၢပၢၤကီၢ်ခိၣ်တဂၤလဲၤတၢၣ်ဝဲဒၣ်န့ၣ်နီၤ လၢ บิ๊กโจ๊ก န့ၣ် အိၣ်ဒီးအတၢ်ကမၣ်ဒီးအပျဲၢ်သ့ၣ်တဖၣ်န့ၣ်နီၤ ဟံးဝဲဒၣ် အဝဲဘၣ်လဲၤမၤဟးဂီၤကွံာ်ဝဲဒၣ်ပှၤ တၤကျိၣ်တၤစ့ online ဘၣ်ဆၣ်သနာ်က့နီၤ ဟံးပှၤကျိၣ်ပှၤစ့ ဒ်န့ၣ်အဃိနီၤ ခဲခဲအံၤန့ၣ် တၢ်ဂ့ၢ်ကဲထီၣ်သးဒ်လဲၣ်နီၤ ခဲခဲအံၤန့ၣ် ကိလူးထူးန့ၣ်ဝဲဒၣ် မ့ၢ်ဝဲဒၣ်တၢ် ပၢၤကီၢ်လၢအတၢၣ်တၢ်တဖၣ်န့ၣ် ဃ့ကဒါက့ၤဝဲအလံာ်ပတံထီၣ်လၢအလံာ်တၢ်တၢၣ်လၢ အဝဲပဒိၣ်လၢဘၣ်ဃးမၤတၢ်အီၣ်ကဘျံးအီၣ်ကဘျၣ်အဂ့ၢ်န့ၣ် လၢပှၤမၤတၢ်လၢထံရူၢ်ကီၢ်သဲးမ့ၢ်ဂ့ၤ ပှၤကဲပဒိၣ်ပှၤမ့ၢ်ဂ့ၤ အဝဲအိၣ်ဒီးအမူဒါနီၤ ဘၣ်ဆၣ်သနာ်က့နီၤ အဝဲဒၣ်တၢ်အီၣ်ကဘျံးအီၣ်ကဘျၣ်အနဲရွဲန့ၣ် ထံၣ်ဝဲလၢတၢ်ဂ့ၢ်တခါအံၤ အတယၢၢ်အိၣ်ဒိၣ်မးလီၤ ပကဟ့ၣ်ကဒါက့ၤနလံာ်ညီညီဒုး အတသ့ဘၣ်. အဝဲန့ၣ်ခါအံၤန့ၣ် ကဲထီၣ်တၢ်ဘံဘူတၢၢ်ဆှၢဘၣ်ဃးလၢတၢ်ဂ့ၢ်တခါအံၤနီၤ ပမ့ၢ်ကွၢ်က့ၤကီၢ်ကၠီၣ်တဲၣ်ပူၤန့ၣ် အါနၤ ပှၤပဲာ်ဝံပဲာ်နါပှၤထံဖိကီၢ်ဖိသ့ၣ်တဖၣ်န့ၣ် အသ့ၣ်ညါဝဲဒၣ်လၢာ်လံ, အတၢ်ကၢၣ်တဲက့ၤဝဲ, တဲနာ်က့န့ၣ် အတလီၤဆီလီၤထိၣ်ဒ့ၣ်လၢၤဘၣ် အသ့ၣ်ညါဝဲနီၤ. ကဲ ခဲကီန့ၣ် ယကက့ၤကဒါက့ၤလၢအလီၢ်ခံတစဲး ဘၣ်မတၤဒုလဲၣ်လၢပၢၤကီၢ်န့ၣ် အတၢၣ်ဝဲဒၣ် บิ๊กโจ๊ก နီၤ. ဘၣ်မနုၤလဲၣ် บิ๊กโจ๊ก န့ၣ် အဝဲကဘၣ်ထီၣ်ကဲကဒါက့ၤဝဲဒၣ်ပၢၤကီၢ်ခိၣ် လၢအဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤတဂၤ ဘၣ်ဆၣ်သနာ်က့န့ၣ်နီၤ လၢပၢၤကီၢ်အတၢ်စိတၢ်ကမီၤ ပၢၤကီၢ်အခိၣ်လၢအကဲဒံးဝဲခါအံၤလၢပကိးလၢ บิ๊กต่อ တဂၤန့ၣ် အဝဲအိၣ်စ့ၢ်ကီးဒီးအတၢ်ရဲၣ်တၢ်ကျဲၤလၢအကဃုထၢထီၣ်ဝဲဒၣ်ပှၤလၢအခၢၣ်စး ကဆီၣ်ထီၣ်ဝဲမး ကတခူထီၣ်ဝဲ ဒ်သိးလၢကဟဲထီၣ်ကဲတၢ်လၢအလီၢ် အဝဲန့ၣ် တၢ်န့ၢ်ဘျုးန့ၢ်ဖှိၣ်ဒုးဆံးအါလဲၣ်ဒုးပတဲတဘၣ်ဘၣ် လီၤလၢစ့အါဒိၣ်မးစ့ၢ်ကီးနီၤ. အဃိသတးန့ၣ်နီၤ နၤဂုၢ်ယၤဂုၢ်တၢ်စိတၢ်ကမီၤနီၤ. အဃိသတးန့ၣ် บิ๊กต่อ ခီန့ၣ် အနံၣ်ကလၢာ်လီၤ ဖဲတနံၣ်ညါအတီၢ်ပူၤဒီး အဝဲကျဲးစၢးဃုထၢထီၣ်ဝဲပှၤလၢ ကဟဲထီၣ်ကဲလၢအလီၢ်ဒီးပှၤလၢ ပကတဲမးလၢအဲၣ်ဒိးဒိးန့ၢ်ဝဲ ပှဲၤကကွဲၢ်လဲၣ် ကကွဲၢ်ပှဲၤဆံလဲၣ်ဒီး ပှၤဟ့ၣ်အီၤကဲညီဒီး အမဲာ်သၣ်နၤဒ့ဒီး ကအိၣ်ဝဲက့ၤလၢ အပုၢ်ဒ့ကၢ်လံၤလၢကထီၣ်လၢအလီၢ်ဒီး အဝဲမၤစၢၤဝဲကန့ၢ်ဘၣ်ဆၣ်သနာ်က့နီၤ တၢ်စိတၢ်ကမီၤအိၣ်ခံကပၤနီၤ လၢပၢၤကီၢ် အရူၢ်အသဲးတကပၤ ခံပၤတကပၤန့ၣ်လၢ ထံရူၢ်ကီၢ်သဲးအရူၢ်အသဲးအတၢ်စိတၢ်ကမီၤအိၣ်ခံပၤ တဲာ်ညံလိာ်သး ကလဲၣ်ကလီၤဂ့ၤန့ၣ် ဒီပုၢ်ဝဲၢ်နီၤ နတနၢၤဝဲဒၣ် ပဒိၣ်ပပှၢ်အပှၤသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢ တၢ်ပၢတၢ်ပြးထံရူၢ်ကီၢ်သဲးပှၤဂဲၤထံဂဲၤကီၢ်အတၢ်စိတၢ်ကမီၤဖီလာ်လီၤ. နီၤ မ့ၢ်တဘၣ်ပှၤလၢအပၢတၢ်ပြးတၢ်အကဲထံကီၢ်ခိၣ်နၢ်အသးဘၣ်န့ၣ် နီၤ နတီၣ်ထီၣ်နာ်က့ပှၤဖဲလဲၣ်တဂၤလဲၣ်န့ၣ် တဖျိနီတဂၤဘၣ် ကဲထီၣ်ဝဲတသ့ဘၣ်. အဃိသတးန့ၣ်နီၤ တၢ်တဲာ်ညံအိၣ်ထီၣ်ဝဲ ပၢၤကီၢ်ခၢၣ်စးန့ၣ် အဲၣ်ဒိးဟ့ၣ်ဒုးကဲဝဲပှၤတဂၤလၢ်လၢ်နာ်က့ ပတပာ်ဖျါမံၤဘၣ်မး နီၤ တၢ်ဝဲဒၣ်ဒီး ဖံလီၢ်လီၢ်ဒီးကဲထီၣ်ဝဲတသ့ဘၣ် ဆီၣ်သနံးထီၣ်ဝဲလၢကကဲထီၣ်ဘၣ်လၢအလီၢ် နီၤ တၢ်ဘၣ်မနုၤလဲၣ် မ့ၢ်ယဲသးခိၣ်လၢအဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤဒီး နီၤ ယတၢ်စိတၢ်ကမီၤကဘၣ်အိၣ်ဝဲက့ၤ လၢပှၤကထီၣ်ယလီၢ်တပၤန့ၣ် ဘၣ်ဆၣ်သနာ်က့ တၢ်လၢ บิ๊กโจ๊ก န့ၣ် အဟဲဝဲဒၣ်လၢ ထံရူၢ်ကီၢ်သဲးပှၤပၢထံအီၣ်ကီၢ် ပကတဲယၤလၢအ power တကပၤနီၤ အ power တကပၤ အဃိသတးန့ၣ် နီၤ တၢ်ဘၣ်ဂ့ၢ်ဂူာ်န့ၣ် အိၣ်ထီၣ်ဝဲလၢမ့ၢ်ဝဲဒၣ်တၢ်ဂ့ၢ်ဒ်န့ၣ်လီၤ. နီၤ မ့မ့ၢ်လၢတၢ်ကမူၤတၢ်ကမၣ်လၢ online web online လၢတၢ်လံၣ်ကျိၣ်လံၣ်စ့သ့ၣ်တဖၣ်န့ၣ် အမ့ၢ်ဝဲကဒၣ်ယၢၢ်ဘၣ်ဆၣ်သနာ်က့ နီၤ တၢ်စိတၢ်ကမီၤလၢတၢ်ပၢတၢ်ပြးန့ၣ် အနၢၤဝဲဒၣ် တၢ်ခဲလၢာ်ခဲဆ့. အဃိသတးန့ၣ် ယိၤအပၢၤကီၢ်န့ၣ် လဲၤဃ့က့ၤဝဲဒၣ်လံာ်ပတံထီၣ်ဒီးလံာ်တၢၣ်ဝဲဒၣ် บิ๊กโจ๊ก န့ၣ် ခဲလၢာ်ခဲဆ့ လၢတၢ်အီၣ် အတၢ်မၤ လီၤမၢ်ဝံတၢ်အီၣ်ကဘျံးအီၣ်ကဘျၣ် အရူဖးဒိၣ်န့ၣ် ဘၣ်ဆၣ်သနာ်က့နီၤ ခါအံၤဒီး တၢ်တဟ့ၣ်အီၤဒံးဘၣ်နီၤ နဲၣ်ရွဲၣ်န့ၣ်တထံၣ်ဝဲဘၣ် ဘၣ်မတၤဒ်လဲၣ် လံာ်တခါအံၤနီၤ ဘၣ်တၢ်ဆှၢဘၣ်တၢ်တၢၢ်ဝဲဒၣ်ဘံၣ်ကၠိအံၤန့ၣ် ပကွၢ်ဒီးအရူအသဲးအလီၢ်လၤအိၣ်ဝဲကစီဒီအခံတခါအိၣ်ဝဲဒၣ်ဒိၣ်မး အဃိသတးန့ၣ် ပကဘၣ် တဲယလဲၣ်နီၤ ပကဘၣ်သမံသမိးလီၤတံၢ်လီၤဆဲး တၢ်ဂ့ၢ်တခါအံၤန့ၣ် ပကဆှၢန့ၢ်က့ၤနၤညီညီန့ၣ် တသ့ဘၣ်. ဘၣ်ဆၣ်ပၢၤကီၢ်တဲဝဲဒၣ် တၢ်ဆှၢလံာ်ဆှၢလဲၢ်တၢ်ပတံၤထီၣ်ခါအံၤန့ၣ် အတလၢတပှဲၤဘၣ် ပဃ့ကဒါက့ၤတၢ်ဝံၤမး အဝဲအံၤန့ၣ် ပာ်ဖျါထီၣ်ဝဲဒၣ် တၢ်စိတၢ်ကမီၤခံကပၤန့ၣ် အဒိၣ်ဖဲလဲၣ်တကပၤလဲၣ် ဒီပုၢ်ဝဲၢ်နီၤ ဖျါကြၢးကလးလီၤ ပတတဲမးလၢၤဘၣ်နီၤ. တၢ်ယဆိကမိၣ်လၢ ယတတဲဘၣ်နီၤ တၢ်မ့ၢ်ဒီး မၤတဘၣ်ယဘၣ်နီၤ ဒီပုၢ်ဝဲၢ်အဲၣ်ဒိးနၢ်ဟူဒီး ယကတဲညီဖဲ အကဆူးအကတ့ၢ်သ့ၣ်တဖၣ်လီၤ ယတတဲညီခဲလၢာ်ခဲဆ့ဘၣ်. ဒီးဖဲလဲၣ်တၢ်ဖီလာ်သီၣ်တဂ့ၤ ဖုဖုတဲတၢ်ကစီၣ် အဝဲဒၣ် ခဲခါအံၤန့ၣ်နီၤ ယိၤအပၢၤကီၢ်လၢဘၣ်ဃးလၢ cyber အဘၣ်ဃးလၢ အဝဲဒၣ် တြီဆၢဝဲဒၣ် fiber မ့ၢ်ဂ့ၤ cyber မ့ၢ်ဂ့ၤ လၢအဝဲ web online သ့ၣ်တဖၣ်န့ၣ်နီၤ ဟဲပာ်ဖျါထီၣ်ဝဲခါအံၤန့ၣ် တဲဝဲဒၣ် ပသ့ဝဲဒၣ်ပှၤလံၣ်အီၣ်ပှၤကျိၣ်ပှၤစ့လၢကီၢ်ကၠီၣ်တဲၣ်ပူၤန့ၣ် န့ၢ်ဝဲဒၣ်အကကွဲၢ် 12,000 န့ၣ်ဧါနီၤ နစံးလီၤဖးမုၢ် အကကွဲၢ် 12,000 ဟီ ဝံသးစူၤနီၤ, အကကွဲၢ် 12,000 လံနီၤ. အဃိသတးန့ၣ်နီၤ ကၠီညါလီၤဝဲဒၣ်လၢထံပူၤကီၢ်ပူၤလၢကီၢ်ကၠီၣ်တဲၣ်ပူၤန့ၣ် ကိးမုၢ်နံၤဒဲးလီၤ. နမ့ၢ်ကွၢ်လၢတၢ်ကစီၣ်န့ၣ်နီၤ တဲဝဲဒၣ်ပှၤလၢအဘၣ်တၢ်လံၣ်ဒီးပှၤအီၣ်ဟုၣ်နစ့လၢ bank account ပူၤသ့ၣ်တဖၣ်န့ၣ် ဟဲပာ်ဖျါထီၣ်နသးဒီး ပကကွၢ်ထံကွၢ်ဆးဒီး ပကဟ့ၣ်လီၤက့ၤနၤ ကျိၣ်စ့လၢနဘၣ်လၢာ်ကလီအီၤသ့ၣ်တဖၣ်န့ၣ်လီၤ. OK ညါနီၤ ယက report မၤကါအံၤ တၢ်ဂ့ၢ်တၢ်ကျိၤန့ၣ် မ့ၢ်အကမၣ်ဖဲလဲၣ်ပာ်လဲၣ် အဘၣ်ဖဲလဲၣ်ပာ်ဒီး ပတသ့ၣ်ညါဘၣ်. တၢ်ဂ့ၢ်ဃီန့ၣ် တၢ်လၢယအဲၣ်ဒိးတဲအကျၢၤန့ၣ် မ့ၢ်ဝဲဒၣ်တၢ်ဂုာ်တၢ်စိတၢ်ကမီၤ အဝဲတပၤန့ၣ် ဟဲလၢပၢၤကီၢ်ဒိၣ် လၢကီၢ်ကၠီၣ်တဲၣ်တၢ်စိတၢ်ကမီၤ အဝဲတကပၤန့ၣ် ဟဲလၢထံကီၢ်တၢ်ပၢတၢ်ပြး အခိၣ်အနၢ်အတၢ်စိတၢ်ကမီၤ အခီပညီနၤဆီၣ်ထီၣ်ယပျဲ ယၤဆီၣ်ထီၣ်ယပျဲ ယၤဆီၣ်ယပှၤ နဆီၣ်နပှၤနီၤ. ဘၣ်ဆၣ်သနာ်က့ အကတၢၢ်ဒီး နခိးကွၢ်နီၤ ဘံၣ်ကၠိၣ်န့ၣ် ကဘၣ်ကဲဘၣ်ဝဲဒၣ် ကၠီၣ်တဲၣ်ကဝဲဖီဘီတီၤရီၤလီၤတံၢ်လီၤ. ကဘၣ်ကဲဝဲဒၣ် အဝဲပၢၤကီၢ်ခိၣ်လၢအဒိၣ်ကတၢၢ်လၢကီၢ်ကၠီၣ်တဲၣ်ပူၤ အဝဲဒၣ်န့ၣ် မ့ၢ်တၢ်လၢယကတိၤအီၤဒီး သ့ဝဲဒၣ်ပှဲၤန့ၣ်နီၤ တဲအါဒ်တဲတသ့ဘၣ်. တၢ်ဂ့ၢ်တၢ်ကျိၤလၢအတၢၢ်လီၤအသးဒီး အအိၣ်တစှၤထံၣ်ဘၣ်ကဒၣ်ယၢၢ် ဒီဒူၣ်ဒီထၢလီၤ. ဘၣ်ဆၣ်သနာ်က့ နီၤ တၢ်ဂ့ၢ်လၢအတထီၣ်ဘးဒ်လၢစံၣ်ညီၣ်ကွီၢ်အစုပူၤဘၣ်န့ၣ် တၢ်ဂ့ၢ်န့ၣ် အကဲတၢ်ကမၣ်နာ်က့ လီၤမၢ်ကဲထီၣ်က့ၤဝဲတၢ်စီတၢ်ဆှံန့ၣ် အသ့ဝဲဒၣ်ထီဘိတဘိယူၢ်ဃီ. မ့မ့ၢ်လၢပၢၤကီၢ်တကီၢ်ကီၢ် ပၢၤကီၢ်န့ၣ် အဝဲသ့ၣ်စ့လီၤသးတၢ်ဂ့ၢ်ညီကဒၣ် မ့မ့ၢ်လၢပှၤထံဖိကီၢ်ဖိအတၢ်ဂ့ၢ်အိၣ်ဒီးပၢၤကီၢ်ဒီး တမ့ၢ်တၢ်ညီမူဃဲၣ်ဘၣ် ဒီပုၢ်ဝဲၢ်သ့ၣ်နီၤ ပကတဲမးဒ်န့ၣ်နီၤ. ထံကီၢ်တဘ့ၣ်ဒီးတဘ့ၣ်ဒီးတဒ်သိးဘၣ်. ဟ့ၣ်တၢ်အဒိလၢကီၢ်ကၠီၣ်တဲၣ်ဒီး နဂဲၤတၢ်ဂ့ၢ်ဒီးပၢၤကီၢ်ဒီး နစူၤမ့ၢ်စူၤလီၤ နတနၢၤနီတဘျီဘၣ်. တၢ်လၢယအဲၣ်ဒိးတဲန့ၣ် မ့ၢ်တၢ်အဝဲန့ၣ်န့ၣ်လီၤ. OK ယၤနီၤ ဒီပုၢ်ဝဲၢ်သ့ၣ် တၢ်ဘျုးဒိၣ်မးလီၤ လၢအဲၣ်ဒိးကနၣ်ယဲ ယတဲအါအါဒီးတဲတဘူၣ်ယဲဘၣ် နီၢ်ကီၢ်ဒီးယနၢ်ပၢၢ်တပူၣ်တပြၢၤယဲ. ပမ့ၢ်ကွၢ်လၢတၢ်ကစီၣ်ဒီး တၢ်ပဲာ်ထံနီၤဖးသ့ၣ်တဖၣ်ဒီး အကဆူးဒီးအါဒိၣ်မး, ပမ့ၢ်တဲဒီး ပတဲနာ်က့သ့ၣ်ဂ့ၤ ပတဲယလဲၣ် အတတရုာ်ထီၣ် အတလဲၤဘၣ်ထံး, ပတၢ်စံးတၢ်ကတိၤန့ၣ် အတလဲၤဘၣ်ထံးဝဲဒၣ်ဘၣ်. မ့မ့ၢ်လၢထံရူၢ်ကီၢ်သဲး ခိၣ်နၢ်အတၢ်ဂ့ၢ်တၢ်ကျိၤ ထံကီၢ်ခိၣ်နၢ်အတၢ်ဖံးတၢ်မၤပတဲန့ၣ် မၤသးတယၢ မၤသးအိၣ်တစဲးဖိနီၤ ဘၣ်ထံးဝဲဒၣ်ပှၤလၢအပဲာ်ထံနီၤဖးတၢ်အိၣ်တစဲးဖိ. မ့မ့ၢ်လၢပၢၤကီၢ်အတၢ်ဂ့ၢ်န့ၣ် ပကတဲမးပှဲၤအံၤ တဲမးဒီပုၢ်ဝဲၢ်လၢပှဲၤအံၤန့ၣ်လီၤ. အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲပူၤဒုၣ်ပူၤဒါ ယွၤဆိၣ်ဂ့ၤ ဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.